ကိးနံၤဟါလၢအဂ့ၤ ကဘျုးထံဖိကီၢ်ဖိ အဲၣ်ဒိးကွဲမုာ်က့ၤယကမျၢၢ် ထံဖိကီၢ်ဖိသ့ၣ်ဟဲက့ၤ ဖဲအမၤအီၤလၢ ကညီထံကညီကီၢ် ကညီဟီၣ်ကဝီၤ အဃိန့ၣ် ယအဲၣ်ဒိးတဲဖျါထီၣ်မ့ၢ်စ့ၢ်ကီးဝံၤဆူ ယပှၤကလုာ်ယပှၤကညီသ့ၣ်တဖၣ်လၢ ဘၣ်ဃ့ၢ် ပယီၤသးသ့ၣ်လၢဘၣ်လဲၤအိၣ်လၢကီၢ်ဆူဂၤန့ၣ် လၢ ကဘၣ်လဲၤအိၣ်လၢ camp မ့ၢ်ဂ့ၤ, ဟဲက့ၤဃုဖးဃုမၤ ဟဲက့ၤဃု အိၣ်က့ၤလၢဟီၣ်ကဝီၤလၢသုပာ်တ့ၢ်လၢညါဃီန့ၣ် သုဟဲက့ၤအိၣ်ဝဲဒၣ်က့ၤသ့လံဝံၤ တၢ်လီၢ်လၢအိၣ်တလုာ်သး တလုာ်ပယီၤဒိၣ်ဝဲန့ၣ် ဟဲက့ၤအိၣ်သ့လံမ့ၢ်ဝံၤထံဆၢကီၢ်ဆၢ မ့မ့ၢ်လၢအိၣ်ဒီးဒုၣ်ဒါဒ်ဒီး တခါန့ၣ်ဒီး အိၣ်ခိးဒံးမး အဃိန့ၣ် ပကမၤ ပကဟီဖျိးတကွဲခဲလၢာ်လီၤလၢပဟီၣ်ကဝီၤန့ၣ် အဃိန့ၣ်လၢ ဘၣ်ဃးလၢထံဆၢကီၢ်ဆၢဒ်သိး ဝ့ၢ်တိရ့ၣ် ကးဒီးလၢထံမိၢ်ပှၢ်ကျိၤဝဲန့ၣ် ဟဲက့ၤအိၣ်သ့လံဝံၤ ဟဲက့ၤဃုဖးဃုမၤ ဟဲက့ၤမၤပျီက့ၤန့ၣ် သုဟီၣ်ခိၣ်ကပၤ အဃိန့ၣ် ပဘၣ်ဟးတံၢ်မံဟးဖျိးလၢပညီထံပညီကီၢ်န့ၣ် ဘၣ်ဘျၢနံၣ်ဘျၢကၠိလံအဃိန့ၣ် ဝံၤန့ၣ် ခဲခဲမ့ၢ်တအိၣ်လၢၤဘၣ် ကွဲမုာ်က့ၤ ယကမျၢၢ် ယပှၤကလုာ်ယပှၤကညီသ့ၣ်တဖၣ် အိၣ်လၢပှၤထံပှၤကီၢ်သ့ၣ်န့ၣ် ဟဲက့ၤဒၣ်က့ၤမးခဲန့ၣ် ဟ့ၣ်အဒိသုမ့ၢ်ဒိးဟဲက့ၤန့ၣ် ဆဲးကျၢယသ့လီၤ. ဟဲက့ၤဒီး ဟဲက့ၤအိၣ်က့ၤလၢတၢ်လီၢ်ဒီးကျဲလၢတၢ်လီၢ်လၢသုဟဲက့ၤန့ၣ် မ့ၢ် တၢ်ဘၣ်ယအိၣ်အိၣ်အတအိၣ်န့ၣ် အဃိန့ၣ်ဒီး ဆဲးကွၢ်ယသ့လီၤ အဃိန့ၣ်မး မ့မ့ၢ်ကးဒီးဖဲထံခံဒီး ထံမိၢ်ပှၢ်ဟီၣ်ကဝီၤဝံၤ ကးဒီးတုၤလၢဝ့ၢ်တိရ့ၣ် ဝ့ၢ်တိရ့ၣ် ကးဒဲဖုလၢၢ်သ့ၣ်န့ၣ် ဟဲက့ၤအိၣ်သ့လံဝံၤ ခဲန့ၣ် ဟဲက့ၤအိၣ်သ့ ခဲလၢာ်လီၤမး ဟဲက့ၤဃုဖးဃုမၤအိၣ်ဒဲးဒီး ဝီသ့ၣ်တဖၣ်လၢသု တဟဲက့ၤကွၢ်ထွဲဘၣ်န့ၣ် ဖးယံာ်ဖးစၢၤလၢန့ၣ် ဟဲက့ၤမၤပျီထီၣ်က့ၤ ဟဲက့ၤတီၣ်ဖျါထီၣ်က့ၤ တၢ်လီၢ်တၢ်ကျဲအဝံ ယဟီၣ်ခိၣ်အဝံ ယဟံၣ်ယဃီ အဃိန့ၣ် ယအဲၣ်ဒိးဟ့ၣ်ယကမျၢၢ် ယအဲၣ်ဒိးဟ့ၣ်ယကမျၢၢ်သ့ၣ်ဟဲက့ၤအိၣ်က့ၤလီၤ အဃိန့ၣ် မ့မ့ၢ်လၢဝံၣ်မတါဃီဒီး အိၣ်ခိးလံသ့မး အိၣ်ဒီးပဒုၣ်ပဒါဒံးအဃိန့ၣ် ယအဲၣ်ဒိး ကမျၢၢ်ဝံၣ်မတါဖိသ့ၣ်န့ၣ် အိၣ်ခိးဒံးတစိၢ်ဖိဒံးအဃိန့ၣ်မး တၢ်ဖဲးဒၣ်မၤမ့ၢ်မံၤစ့ပျီန့ၣ် ကိၢ်တဂ့ၤ ကမျၢၢ်ဖဲဝံၣ်မတါန့ၣ် အဝဲတၢ်ဆၢဒီၣ်ဝဲခီန့ၣ် ပခိၣ်ပနၢ် ဘျဲးဒွဲၣ်ဝဲန့ၣ် အသ့ၣ်တမ့ၢ်အမံခံဘၣ် အဃိန့ၣ် တၢ်ကျဲတၢ်ဖဲးဒၣ်မၤန့ၣ် မၤတၢ်ဆီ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 လီၤအဃိန့ၣ် ဒ်သိး ယအဲၣ်ဒိးတဲဖျါဝဲန့ၣ် အိၣ်ဒၣ်ယဟဲက့ၤကွဲမုာ် ဟဲက့ၤကွဲက့ၤ ယကမျၢၢ်ထံဖိကီၢ်ဖိသ့ၣ်တဖၣ်လၢအိၣ်လၢပှၤထံပှၤကီၢ်န့ၣ် ဟဲက့ၤဃုဖးဃုမၤကဒါက့ၤသ့လံ. အဃိန့ၣ် ခဲခဲန့ၣ် ပဒုၣ် တလုာ်သးဂ့ၤဒိၣ်လၢၤဘၣ်မး အဃိန့ၣ် ပကသူၣ်ဒီးထံဒီးကီၢ်န့ၣ် ကမျၢၢ်န့ၣ်စ့ၢ်ကီးန့ၣ် ကဘၣ်အိၣ်မး အဝဲန့ၣ်မး ပကကိးလၢပထံဖိကီၢ်သ့မး အဃိန့ၣ် တၢ်ကစီၣ်သ့ၣ်တဖၣ်လၢ မ့ၢ်ဒိကနၣ်လၢ social media န့ၣ် တတီတလိၤဘၣ်အိၣ်ဒီဒူၣ်လီၤ. အဃိန့ၣ် ပှၤလၢမၤအီၣ် YouTube ဒီးမၤ, ပှၤလၢမ့ၢ်တဲတၢ်မ့ၢ်တၢ်တီဒီးတဲ, အဃိန့ၣ် မ့မ့ၢ်လၢယဲဃီပာ်မ့ၢ်ယအိၣ်ဒၣ်လဲာ်ဒီး ကမျၢၢ်သ့ၣ်ထံၣ်ထွဲလီၤ. အဃိန့ၣ် ယနုာ်လီၤဃ့ၢ်ထီၣ်ဟးလီၤ. အဃိန့ၣ် သ့ၣ်ညါတၢ်လၢဒ်လဲၣ်ဆဲးဒီး အဃိန့ၣ် ဆဲးကျၢသံကွၢ်ယသ့လီၤ. အဃိန့ၣ် မ့ၢ်ဖါတံၢ်သ့ၣ်မ့ၢ်ဒိးဟဲက့ၤအိၣ်ဝဲဒၣ်က့ၤလၢဟံၣ်အဃီဒီး ယလဲၤဒီးတၢ်ဘၣ်ယိၣ်အိၣ်ဝဲဒၣ်န့ၣ် မ့ၢ်ဒိးဆဲးကျၢသံကွၢ်တၢ်လၢဒ်လဲၣ်ဆဲး ဆဲးကျၢယသ့လီၤ. အဃိန့ၣ်မး ယဒိးမ့ၢ်ဟဲက့ၤဒီး ယက ဖါတံၢ်ကဟဲက့ၤလီၤဝဲ ဝံၤကက့ၤအိၣ်လၢဟံၣ် တၢ်လီၢ်ဝဲန့ၣ် တၢ်လီၢ်ဝဲန့ၣ်ဒီး ယဲန့ၣ်စ့ၢ်ကီးဒီး ယက ဆဲး တီၣ်ဒီး ခိၣ်နၢ်သ့ၣ်တဖၣ် သဝီကမျၢၢ်သ့ၣ်ကဟဲက့ၤအိၣ်လၢအဟံၣ်အဃီ အဟီၣ်ခိၣ်အဘၢၣ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်န့ၣ် တခါန့ၣ် လဲၤတဆီဆီ မ့ၢ်အိၣ်ဒီးဘၣ်အိၣ်ခိးန့ၣ်မး ဒ်သိးဝ့ၢ်မတါသ့ၣ်န့ၣ် အိၣ်ဒီးပယီၤသးအံၤဒီးအိၣ်ခိးဒံး တယဲၢ်လၢၤဘၣ်. အဃိန့ၣ် အဲၣ်ဒိးကမျၢၢ်ဝ့ၢ်မတါသ့ၣ်တဖၣ်န့ၣ် အိၣ်ခိးကၠိဖိ အဃိန့ၣ် ယဲန့ၣ်စ့ၢ်ကီးတဲဒီးဝဲတသ့ တဲဒၣ်တဘၣ်ဘၣ် လဲၤဆီဆီဆီန့ၣ် တဲဘၣ်မးလၢ တၢ်ခဲလၢာ်ခဲလၢာ်န့ၣ် ယအဲၣ်ဒိးက့ၤကမျၢၢ်ထံဖိကီၢ်ဖိန့ၣ် ဟဲက့ၤအိၣ်လၢဟီၣ်ခိၣ်ကဘၢၣ်မး အဟံၣ်သ့ၣ်လၢ ကၠီလီၤဒဲးဝဲသ့ၣ်တဖၣ်န့ၣ် ဟဲက့ၤမၤပျီမၤစ့ကသ့လံ တၢ်ဘျုးလီၤမး. ဂီၤနံၤဟါလၢအဂ့ၤ, ကမျၢၢ်ထံဖိကီၢ်ဖိ ဝံၤဒီးယခိၣ်ယနၢ် ကဟဲရှဲဘၣ်ဃးဒီးခရံာ်စိ တၢ်စံးတၢ်ကတိၤနီတထံၣ်ဧါ, ဘၣ်ဃးဒီးတၢ်ဘျဲးအၢဘျဲးသီပှၤအဂၤ မ့ၢ်ဒီး အဝဲ ပကရှဲဘၣ်ဃးဒီးတၢ်ကတိၤတစဲးခံ တကဲမး ဝဲတဲဝဲနီၤ နာ်က့အီၤဒုန့ၣ် ယဃုသ့ၣ်ညါတၢ်လီၤတံၢ်လီၤဆဲးဒု အတမ့ၢ်နီတမံၤဘၣ်မးနီၤ, တဲဝဲဒၣ်လၢစခါ သဲဃုသ့ၣ်ညါတၢ်လီၤတံၢ်လီၤဆဲး, ဃုသ့ၣ်ညါမုာ်မုာ်လဲၣ်, ဃုသ့ၣ်ညါမုာ်ဖဲန့ၣ်လီၤ, ဟဲက့ၤတုၤကီးထူလ့ၣ်ပဘျီကါ, စခါတဖျၢၣ်လၢပှၤထီၣ်အံၤ ခဲလၢာ်ဆိဟဲက့ၤတုၤကီးပဘျီကါ, မိၣ်သ့ၣ်ညါအံၤလီၤ. အဃိန့ၣ် နဃုသ့ၣ်ညါတၢ်လီၤတံၢ်လီၤဆဲးန့ၣ် မုာ်လီၤတံၢ်လီၤဆဲးန့ၣ်လဲၣ်. သုတဖၣ်အံၤ သုတဲ ကိၤဒၣ် နၢ်ကိၤဒၣ်ဒီးအံၤဒီပြၢလီၤ. န့ၣ်ဖျါလီၤဂာ်ဒ်သိးလၢ တချုးလၢအဝဲသ့ၣ်လဲၤထီၣ်ဘၣ်န့ၣ် အဝဲသ့ၣ်ရဲၣ်ကျဲၤ တဲသကိးတၢ်ဒုၣ်ဒါပယီၤဝံၤလၢာ်လံ, ဒ်သိးလၢထံဖိကီၢ်ဖိ တဲဝဲလၢပှၤရဲၣ်ကျဲၤတဲသကိးသးဒုၣ်ဒါ, နဟဲက့ၤရဲၣ်ကျဲၤဒီးတဲသကိးပယီၤဒုၣ်ဒါတထံၣ်ဧါ, ခဲလၢာ်ဆိ, နဟဲက့ၤမၤပယီၤဘၣ်, ပယီၤအိၣ်ဒံးတပူၤ ဖးအိၣ်ဒံးဘျီဖျၢၣ်ဒံး, နဟဲက့ၤရဲၣ်ကျဲၤဒီးမၤတၢ်နၢ်ပၢၢ်ပယီၤတလုၢ်တထံၣ်ဧါ. ကမျၢၢ်ကနၣ်န့ၣ် သုးက့လွံၢ်ထီၣ်န့ၢ်ဝဲဒၣ် အဝဲ KNLA နီၤ, အဝဲသုးက့လွံၢ်မးနီၤ ထီၣ်န့ၢ်ဝဲဒၣ်ပယီၤသုးစခါတဖျၢၣ်နီၤ, ဒီးကဟူဝဲဒၣ်လၢ တၢ်ကစီၣ်ပူၤစ့ၢ်ကီး ဒီး အဝဲကမျၢၢ်နာ်ကဆီၣ်ထွဲ ကနၣ်န့ၢ်ဝဲသ့ၣ်ဒ်န့ၣ်မးနီၤ. ဘၣ်ဆၣ်သနာ်က့အီၤဒုလၢအဝဲသ့ၣ်အီၤဒု တၢ်မ့ၢ်တၢ်တီဒု ဖျါဒ်သိးယဃုသ့ၣ်ညါဒုန့ၣ် အတမ့ၢ်ဒ်န့ၣ်ဘၣ်. တမ့ၢ်လၢအဝဲသ့ၣ်ထီၣ်ခးပယီၤဒီး နခးယခး လၢပယီၤန့ၣ် သံသံဘၣ်ဒိဘၣ်ထံး ဒုၣ်ဒါပယီၤတပၤမးနီၤ. ဒီး ပကတဲဒ်လဲၣ် အဝဲသ့ၣ်အီၤဒုန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ် ယန့ၣ်မးနီၤ. အဝဲ ဒီးတၢ်ဘၣ်ဒိဘၣ်ထံးသ့ၣ် ပယီၤ ပှၤဖီၣ်န့ၢ်ပယီၤဒီဒူၣ် နမဲာ်သၣ်ဘၢၣ်သးယခရံာ်စိ, နမဲာ်သၣ်ပှၤပျးဘူၣ် နဟဲက့ၤပျးကၢဘူၣ်ဂၤ ပပျးခံဂၤလီၤ, ပကပျးခံဂၤလီၤ. နဟဲက့ၤပျးတဘိကၢတထံၣ်, ဟဲက့ၤပျးတဘိကၢတထံၣ်, တၢ်ဝံတမ့ၢ်ကျိၣ်ဆဲးထံၣ်လၢ နဂဲၤလိာ်ခွဲးပဝီ, တၢ် သိၣ်ဘီခိၣ်နဘၣ်ဒီးနသံလီၤ. နသ့ၣ်ညါနၢ်ကၠိဒီးဘၣ် နတၢ်ဒီးနချဲဘဲဘီဘီ နသ့ၣ်ညါဂၤခီပညီဂၤ ချဲဘဲဘီဘီန့ၣ်, လိၣ်မးသးန့ၣ် ဘၣ်ဆၣ်သနာ်က့န့ၣ် လၢတၢ်လီၤတံၢ်လီၤဆဲးယဃုသ့ၣ်ညါန့ၣ်နီၤ အဝဲယသံကွၢ်ဝဲညီတဂၤတဂၤန့ၣ် အတမ့ၢ်ဘၣ်နီၤ အဝဲသ့ၣ်တချုးလၢ အသုထီၣ်စခါန့ၣ် အသုညံၤသးနီၤ တဲသကိးထံၣ်လိာ်သးဒီးပယီၤ ရဲၣ်ကျဲၤဝဲဒၣ်ဝံၤလၢဖးယံာ်လံ. ထံၣ်သကိးမတၤထံၣ်သကိးသးဒီး ပယီၤတဂၤလဲၣ်. ပဝဲပတထံၣ်သကိးသးပယီၤဘၣ်. နခိၣ်အံၤနၢ်တမူပျဲက့ၤန့ၣ်ဘၣ်. သရၣ်ခိၣ်ဟဲလီၤလၢသုးက့ဃုအီၤဒီး လၢကထံၣ်သးပယီၤညိ ပတၢ်ထံၣ်သကိးသးပယီၤနထံၣ်ဘၣ် ရှဲဘၣ်. မ့ၢ်ဒွဲၣ်အူအီၣ်စခါထီၣ်တဖျၢၣ်ညါလီၤ မဲာ်သၣ်ဘၢၣ်သးယၤ မ်ကၠိ ကနၣ်လၢကလီၤဖှီၣ်တၢ်ဆံးဒီးကဒိးမး. အဃိန့ၣ် အဝဲသ့ၣ်မၢဝဲဒ်သိးဒီး အမံၤကဟူးဒီးဝဲလၢခးပယိၤ, ခးပယိၤသုးမီၤစိရိၤ ဖီဝါဖျၢၣ်န့ၣ် ယကထီၣ်လၢညါတဘျီလံ စခါဖျၢၣ်န့ၣ် ယကထီၣ် ဒီးနကထီၣ်လၢညါ နတထီၣ်မလဲၣ်ကီၤလၢဖိ, နတထီၣ်ဘၣ်ဘၣ်မလဲၣ်, မ့ၢ်မၤသးဒ်သိးထွံၣ် ဝဲဘၢထိးခီလီၢ်နမိၢ်လံပူၤန့ၣ်, နထံၣ်ယဲသုခါသးကတဲတဲလီၤမလဲၣ်, ပှၤလံၤ, နကထီၣ်လၢညါတဘျီဘၣ်မလဲၣ် နတထီၣ်ဘၣ်, နမိၢ်လံၤန့ၣ်, နတထီၣ်ဘၣ်ဒီး ကၠီမဲဒီးလဲၤထီၣ်ထံ, ဘီဘီနၤလၢမၢ, အိၣ်ဘီဘီဒံးအိၣ်တယံၤတဘီဘၣ်, အိၣ်တယံၤတဘီဘၣ်ဒီးနအိၣ်န့ၣ်ဘၣ်, ဘၣ်မလဲၣ်နထီၣ်ဘၣ်, ဖီကရၢအိၣ်တပူၤဒံး ထံထၣ်ဖီလဲၤထီၣ်ထံ, ယကအါဘ့ၣ်ဒီးလီၤ ယကဆီၣ်ထွဲနၤ နမိၢ်လံၤန့ၣ် ပှၤထီၣ်ဝံၤမးဒီးဘၣ်ဒဲနသး, မၤယၤမ့ၢ်ကၠီဒီဘၣ် အအံၤ မ့ၢ်အိၣ်ဘီဒီးယၤ ယတဲတ့ၢ်နာ်က့ၤထဲထံၣ်ယၤ, နအိၣ်လၢပယၤနသးနါပှၢ်, ယဲနကဲယအိၣ်လၢပယၤသးနါပှၢ်တထံၣ်ယၤ, အဃိန့ၣ်န့ၣ် ဟဲက့ၤသးဘၣ် တဲဘၣ် တၢ်ရဲၣ်တၢ်ကျဲၤတပသ့ၣ်ညါဘၣ် ကဖးယံာ်လံ နသ့ၣ်ညါ, ဟဲက့ၤဆွေးနွေးလိာ်သးဒီးပယီၤဝဲန့ၣ် ဖးယံာ်ညါ, နမိၢ်လံၤယၤပူၤ ဆွေးနွေးသးပယီၤလၢနၤတခီ, နဆွေးနွေးသးပယီၤ, နအိၣ်လၢ ဝ့ၢ်မတၢ်ဖီဖျၢၣ်နထီၣ်ဘီ ထီၣ်ပယီၤယဘီ, မ့ၢ် လၢခံသၢဒီး ထဲနတၢ်ဂ့ၤဒီး မ့ၢ် မတၤဆွေးနွေးသးပယီၤဂၤလၢ နဖီၣ်လီၤစုဒီးပယီၤဂီၢ် နတဲပျးကမျၢၢ်ထံဖိကီၢ်ဖိမး, ယဲတဖီၣ်ဘၣ် ယဲကျိခိၣ်လၢဝ့ၢ်လၢယအိၣ်ယခးခဲလၢာ်လီၤ, တလုာ်အပယီၤပှၤကညီခးခဲလၢာ်လီၤ ကီကီလၢ ကီလၤဝါ ကီလၤသူဘၣ်သ့ၣ်ညါဘၣ်, နမၤယမိၢ်ယမၤတဘၣ် ဝံၤဒီးပယီၤသုးန့ၣ် အဝဲသ့ၣ်န့ၣ် ခဲကဲန့ၣ် ပယီၤသုးအိၣ်လၢအဝဲသ့ၣ်ကျါလီၤ. ပယီၤသုးနမိၢ်လံၤပူၤအိၣ်လၢပဝဲသ့ၣ်ကျါ, ပယီၤသုးပှၤဂၤလၢ အိၣ်လၢဖီၣ်န့ၢ်ကရၢလီၤ. အဝဲသ့ၣ်ရဲၣ်ကျဲၤသးပယီၤတဲဝဲဒၣ်ကထီၣ်ဖိကထီၣ်ဖိကထီၣ်ဖိကထီၣ် ကထီၣ်စခါန့ၣ်, အဝဲသ့ၣ်ကျဲၤကျဲၤကျဲၤညဲညဲညဲဝဲသ့ၣ်ဒီးပယီၤဒီး အဝဲသ့ၣ်ခးဝဲသ့ၣ်မူ နလဲၤညါပျဲယၤဝ့ၢ်မတၢ်ဖီဖျၢၣ်တထံၣ်ကီၤလၤဖိ, ကီၤလၤဖိ လဲၤညါပျဲန့ၣ်ယတဘီ ယသးဟဲဃ့ၢ်လီၤလံ, နအိၣ်ဖဲလဲၣ်. ဟဲညါ ဟဲညါဘၣ် လဲၤလဲၤညါဘၣ်, ထံထၣ်ဖီန့ၣ်ညါ, လဲၤညါပျဲယဘီ, ယကခီၣ်နၢ်တီၢ်ဒီးညါ,